ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တၢ်ကစီၣ်ဖုၣ်ကိာ်ဖိတခါအံၤ ယဟံးန့ၢ်ဝဲဒၣ်လၢ KNU လီၢ်ခၢၣ်သးအ Facebook အ page န့ၣ်လီၤ. တၢ်ကစီၣ်တခါန့ၣ်ဒုးကွဲးဝဲဒၣ်တထီဘၣ်, ကွဲးလီၤဝဲဒၣ်တၢ်ကစီၣ်ခိၣ်တီကကအံၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အိၣ်ခိးခးသုးမီၤစိရိၤအသိလ့ၣ်သၢခိၣ် လၢအအိၣ်ဝဲဟဲလၢဘူးပၠ့ဝ့ၢ်အဃိ သုးမီၤစိရိၤသံဝဲဒၣ်အဂၤ 20 ဘျဲၣ်အကျါ ပၣ်ဃုာ် G 2 တဂၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲအံၤမ့ၢ်ကဒီးဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်ဟူးတၢ်ဂဲၤတဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး KNU လီၢ်ခၢၣ်သးကွဲးလီၤဝဲဒၣ်ဖဲလါအီကူး 25 သီ 2025 နံၣ် KNU လီၢ်ခၢၣ်သး ဒီးဖီၣ်လီၤဝဲဒၣ်ဖဲပူၤကွံာ် 6 နၣ်ရံၣ်အံၤ, တၢ်ဆၢကတီၢ်ကွဲးလီၤလၢမဟါတနံၤကါ, တဘၣ်တၢ်နီတမံၤဘၣ်, ကွဲးဝဲဒၣ်ဆူမဲာ်ညါ, တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ် လၢကဆီကီၢ်ဆၣ်အပူၤ, ဖဲ 2025 နံၣ် လါအီကူး 25 သီအနံၤ, မုၢ်ထူၣ် 12 နၣ်ရံၣ် 15 မံးနံးအဆၢကတီၢ်, သုးမီၤစိရိၤ သုးအသိလ့ၣ်သၢခိၣ် လၢအအိၣ်လၢဘူးပၠ့ဝ့ၢ် ဟဲထီၣ်ဆူ လ့ၣ်ညၣ်ဝ့ၢ်အဆၢကတီၢ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 4, သုးရ့ၣ် 203 သုးဒ့ 2 အပှၤတဖၣ် အိၣ်ခိးသဂၢၢ်ခးအီၤ ဒီးထုးအီၤလၢမ့ၣ်ပိၢ် ဖဲတၢ်လီၢ်ဘူးဒီး ဖဲတၢ်လီၢ်အဘူးဒီး ထီၣ်ယိၤသဝီအဃိ သုးမီၤစိရိၤအသိလ့ၣ်သၢခိၣ်အံၤ ဟးဃ့ၢ်ဂုာ်က့ၤအခံ ဆူဘူးပၠ့ဝ့ၢ်တကပၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢကွဲးဃာ်ဝဲဒၣ်တိခိၣ်တကုာ် တၢ်ဂ့ၢ် တၢ်လီၢ်တၢ်ကျဲလၢတၢ်ကဲထီၣ်သးန့ၣ်ဒီး လၢဘျံးတဝဲၢ်ကီၢ်ရ့ၣ် လၢကဆီကီၢ်ဆၣ်တကပၤတဲဝဲဒၣ်, ဖဲမဟါတနံၤန့ၣ် ကဘၣ်ဝဲဒၣ်ဖဲ တၢ်ဆၢကတီၢ်န့ၣ်ဒီး မုၢ်ထူၣ် 12 နၣ်ရံၣ် 15 မံးနံး, တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး ပယီၤသုးအကါသၢခိၣ်ဟဲပၢၢ်ထီၣ်ဝဲဒၣ်, အဃိသတးဒီးန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်လၢသုးက့ 4 တကပၤ သုးရ့ၣ် 203 သုးဒ့ 2 လဲၤအိၣ်ခိးခးဝဲဒၣ်ပယီၤသုးကါသၢခိၣ်အံၤန့ၣ်လီၤ. အဃိန့ၣ် တဲဝဲဒၣ် ပယီၤသုးကါသၢခိၣ်အံၤန့ၣ်ဒီး ဂုာ်ကဒါက့ၤဝဲဒၣ်အခံ ဆူ ဘူးပၠ့ဝ့ၢ်တကပၤန့ၣ်လီၤ. က့ၤကဒါက့ၤလၢအလီၢ် လၢအဟဲဝဲဒၣ်တကပၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်လၢအကတၢၢ်တကုာ် တဲဝဲဒၣ်လၢတၢ်ဒုးဘျီဝဲအံၤအပူၤ သုးမီၤစိရိၤသုးသံဝဲဒၣ် လၢအပၣ်ဃုာ် G 2 တဂၤ လၢအသုးဖိတစှၤန့ၢ် ပှၤအဂၤ 20 ဘျဲၣ်အကျါ, ဒီးမ့မ့ၢ်ကညီတၢ်ထူၣ်ဖျဲးသုးမုၢ်ဒိၣ် KNLA တပၤ တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. လၢတၢ်အိၣ်ခိးခးတဘျီညါအံၤန့ၣ် တဲဝဲဒၣ်ပယီၤသုးန့ၣ်ဒီး သံဝဲဒၣ်အဂၤ 20 ဘျဲၣ်အကျါန့ၣ်ဒီး ပၣ်ဃုာ်ဒီးအသုးခိၣ် G 2 တဂၤ မ့ၢ်လီၢ်လၤဖးဒိၣ်တခါညါ, အဃိသတးဒီး မ့မ့ၢ်လၢကညီတၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ်ဒုး တဲဝဲဒၣ် တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ KNU လီၢ်ခၢၣ်သးဖီၣ်လီၤ ဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်ဟူးတၢ်ဂဲၤလၢသုးက့ 4 တကပၤတဘျီကဒီး, အဃိသတးဒီးန့ၣ်ဒီး ပထံၣ်ဘၣ်လၢန့ၣ်တကပၤနာ်က့အသုဝဲဟူးဂဲၤလဲၢ်ဂိၢ်ပၠါက့လီၤ. ဒီးမ့ၢ်စ့ၢ်ကီးဝဲဒၣ် သုးက့တဘ့ၣ် လၢအိၣ်ဆၢထၢၣ်ဝဲဒၣ် ကျၢၤမုၢ်ဆူ ပာ်ဖျါထီၣ်ဃာ်ဝဲဒၣ် လၢလၢပှဲၤပှဲၤ လၢတဟ့ၣ်ဝဲဒၣ်ပယီၤအခွဲးလၢကဒုးအိၣ်ထီၣ်တၢ်ဃုထၢလၢလီၢ်ကဝီၤဖဲန့ၣ်ဘၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် KNU လီၢ်ခၢၣ်သးဖီၣ်လီၤဝဲဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.